တၢ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တနံၤညါအံၤခီဖျိလၢ တချုးဘၣ်အဃိန့ၣ်ဒီး ရၤလီၤဘၣ်တၢ်ကစီၣ်မုၢ်နၤယီၤတစဲးဖိ, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ พลายด้วน ช้างป่าเขาใหญ่บุกเข้าวัด ขณะมีงานศพ ทั้งพระทั้งโยมวิ่งหนีแตกกระเจิง အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢကဆီမံၤတဒု ကိးဝဲဒၣ်အမံၤလၢ พลายด้วน အဝဲအိၣ်ဝဲဒၣ်လၢပှၢ်ဖးဒိၣ် ပကိးဝဲဒၣ်လၢ เขาใหญ่ ဒီးကဆီမံၤ พลายด้วน တဒုအံၤန့ၣ် အဝဲလဲၤဝဲနုာ်ဝဲဒၣ်လၢသီခါဖၠၣ်အကရၢၢ်ပူၤန့ၣ် တဲဝဲ, ဖဲန့ၣ်အခါန့ၣ်ဒီး ဘၣ်လၢပှၤမၤဘူၣ်ထီၣ်ပှၤသံတဲဝဲ, မ့ၢ်တၢ်ဂ့ၤဝဲလဲၣ်, သီခါဒီးဟီတရၣ်တၢ်ဟၢဟၢ, ဒီးတကးသ့ၣ်တဖၣ်န့ၣ် ဟံးနီၤကနၣ်တၢ်ဃဲဃဲဃဲ ကဆီပၢထီၣ်ထံၣ်န့ၣ်, မ့ၢ်သီခါ မ့ၢ်တကးသ့ၣ်အဘၣ်ပာ်ဃာ်ထံၣ်န့ၣ် တဂၤတပူၤထွဲ ကၢတလၢလၢယံၤတဲဝဲဒၣ် တၢ်ကစီၣ်ကွဲးလီၤဝဲဒၣ်ဖဲ 17 တၢ 2026 ဖဲမုၢ်ဃ့ၢ်လီၤ 3 နၣ်ရံၣ်အမံးနံး 40 န့ၣ်လီၤ. ဒီးတၢ်တခါဒီး ပြုၢ်က့ၤကလးလီၤပှၤတၢ် မ့ၢ်ယဲဒၣ်ကဆီမံၤဒုးတဖိးတယာ်ဘၣ် ယတဲလိၤလီၤ ယပျံၤတဲာ်, အဃိသတးဒီးန့ၣ်ဒုး မ့ၢ်ပၢထီၣ်ဒုး ဘၣ်လၢသီခါကံၣ်ကံၣ် တကးကံၣ်ကံၣ်က့ၤလီၤ တၢ်တခါန့ၣ် ယမ့ၢ်ပာ်လီၤပှၤကျါတဂ့ၤ ယကံၣ်က့ၤလီၤ ယဲဒၣ်န့ၣ် ဒီးအလဲၤဃုတၢ်တခါန့ၣ် အလဲၤတၢ်န့ၣ် အလဲၤတၢ်အဆၢကတီၢ်ဖးဘၣ်ညါ, ဘၣ်ဝဲဒၣ်လၢသီဘူၣ်သီခါဟီတရၣ်ဖဲပှၤသံန့ၣ်ဒီး မ့ၢ်တၢ်ဂ့ၤဧါ တပျဲညါန့ၣ် ပှၤကံၣ်ဝဲဒၣ်န့ၣ် သီခါကံၣ်ကံၣ် တကးကံၣ်ကံၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 17 သီန့ၣ်ဒီး Facebook ပှၤတဂၤ Facebook အမံၤလၢ ประภาส หวังหลีกลาง ဒီးအသုဝဲ အဖွဲ့အစည်း ကိးဝဲဒၣ်လၢ ทีมผู้ใหญ่สิทธิ์ အသုဝဲသ့ၣ်တဖၣ်န့ၣ်ဒီး ဖိးလီၤဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးဖဲမဟါတနံၤ ဖဲ 16 သီ တဲဝဲဒၣ်ကဘၣ်ဝဲဒၣ်ဖဲတၢ်ခံးလီၤ 7 နၣ်ရံၣ်အမံးနံး 10 တဲဝဲဒၣ်ဖဲန့ၣ်န့ၣ် ဖိးလီၤဝဲဒၣ် ကဆီမံၤတဒုအဂီၤ ကဆီမံၤတဒုအံၤန့ၣ် တဲဝဲဒၣ်အိၣ်ဝဲဒၣ်လၢ เขาใหญ่ National Park ပှၢ်ဖးဒိၣ်အပူၤ လၢ ปากช่อง အတၢ်ပၢ นครราชสีมา န့ၣ် တဲဝဲကဆီမံၤတဒုအံၤန့ၣ် ပှၤတခီညါအံၤ အဝဲဟးထီၣ်ဟးဃုအီၣ်ဆၣ်ယံာ်မး, တဟးဃုအီၣ်ဆၣ်လၢပှၢ်ပူၤလၢၤဘၣ်. အဝဲဟးဃုအီၣ်က့ၤဆၣ်လၢ ပှၤကျိာ်ပှၤတဝီပှၤသူၣ်တၢ်အလီၢ်, ဝံၤဘျီန့ၣ်ဒီး တဲဝဲဒၣ်တၢ်တနၤန့ၣ်ဒီး ဘၣ်ဝဲဒၣ်လၢဖၠါတဖျၢၣ်ကိးဝဲဒၣ် วัดเขาวง ตำบลหนองน้ำแดง อำเภอปากช่อง ဟီၣ်ကဝီၤ ဖဲန့ၣ်န့ၣ် တဘူးတယံၤလၢကဲၣ်ဆိးဘၣ် တဲဝဲဖဲန့ၣ်န့ၣ် လၢဖၠါကိးဝဲဒၣ် วัดเขาวง န့ၣ်ဒီး ဘၣ်လၢပှၤသံတဂၤ တဲဝဲ, အဃိန့ၣ်ဒီး ပှၤဟီတရၣ်ယၤ ဒီးသီဘူၣ်သီခါသ့ၣ်တဖၣ်န့ၣ် လဲၤထုကဖၣ်သးကမီၤတၢ် အိၣ်ဝဲဒၣ်ဒီးပှၤသံအဘူးအတံၢ်သ့ၣ်တဖၣ် ဒီးပှၤလၢအသ့ၣ်ညါပှၤသံသ့ၣ်တဖၣ် လဲၤထုကဖၣ်လဲၤသးကမီၤဝဲဒၣ်တၢ်ဖဲန့ၣ်န့ၣ်ဒီး ပှၤဆ့ၣ်နီၤကနၣ်ဝဲဒၣ် သီခါဟီတရၣ်တၢ်န့ၣ် မ့ၢ်ဝဲလဲၣ် တဲဝဲဒၣ် နပှၤဖါတဒုပၢထီၣ်ဝဲ ဟၢဟၢဟၢကလါ န့ၣ်ဘျီန့ၣ် လဲၤပၢထီၣ်ဝဲဒၣ်ဘူးဘူးဒီးဖုသီခါဟီတရၣ်တၢ်လီၤန့ၣ် အသီခါအီထီၣ်ခိၣ်ဖးတၢၢ်ထံၣ်န့ၣ် တဲဝဲဒၣ် နကနၣ်သ့ တၢ်ခါန့ၣ်ဒုးကိးညါ video တအိၣ် ကၠီ video မ့ၢ်ဒုး အကလီနံၤတကျိၤယ့ၤ မ့ၢ်နံၤဘၣ်သီခါမ့ၢ်ကဒဲးဘၣ်သ့ၣ်ညါဘၣ် ဆိကမိၣ်ပှၤနံၤဘၣ်ထဲယၤတဂၤဒုးတကးဘၣ် ပှၤနံၤဘၣ်တဘျုးဂၤ တဲဝဲဒၣ်နၤကံၣ်ကံၣ်ယၤကံၣ်ကံၣ်န့ၣ် ဘၣ်ယိၣ်ဝဲဒၣ်လၢကဆီမံၤ ဖျါဒွၣ်တဒုအံၤန့ၣ် ကလဲၤမၤဒၢၣ်ကလဲၤယီဘၣ်ဖုအသုဝဲသ့ၣ်တဖၣ်အပျိ တဲဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢတၢ်ဂ့ၢ်တၢ်ကျိၤတၢ်တနၤန့ၣ် ကဲထီၣ်ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ကကါအံၤနီၤ တုၤမ့ၢ်လၢ ပှၤလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် အဝဲပကတဲဒ်လဲၣ် ပာ်ဖှိၣ်ထီၣ်က့ၤသးလၢတၢ်သူၣ်ဒူသးဒူ ဝံၤဘျီန့ၣ်ဒီး နီၢ်ကံၣ်က့ၤဝဲဒၣ်ကဆီမံၤတဒုအံၤ ဟးထီၣ်ကွံာ်ဝဲဒၣ်လၢဖၠါကရၢပူၤ ဒီးတဲဝဲဒၣ်ဂ့ၤကလးလၢကဆီမံၤတဒုန့ၣ် တသူၣ်ဂဲၤဖးခူ ဟးတရူဖျိးကွံာ်တၢ်ဆီၣ်လီၤကူတၢ်မနုၤမတၤတအိၣ်က့ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ဟးထီၣ်ကွံာ်ဝဲဒၣ် မုာ်ကဆူလီၤ. ဘၣ်ဆၣ်သနာ်က့ဒီး တဲဝဲပှၤလၢအနီၢ်ကံၣ်ထီၣ်ကဆီန့ၣ် အိၣ်ဒီး ပှၤအံးထွဲကွၢ်ထွဲကဆီမံၤ ပှၤဘၣ်မူဘၣ်ဒါတနီၤ ထံၣ်ဘၣ်ဝဲဒၣ်လၢကဆီမံၤတဒုအံၤန့ၣ် အခီၣ်လၢအစ့ၣ်တကပၤ လီၤဂာ်ဒ်သိးဒီးအတၢ်ဘၣ်ဒိန့ၣ်တဲဝဲ ဟးဝဲဒၣ်ဒ့ခံကဲးကဲး ဒ့ခံကဲးကဲး ကတၢၢ်တၢၢ်ကျဲၤတဲဝဲ တုၤမ့ၢ်လၢအဝဲဟးထီၣ်ဝဲဒၣ်လၢဖၠါကရၢပူၤဘျီန့ၣ် ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သီခါတပၤအမံၤဝဲဒၣ်လၢ พระอธิการกัมปนาท สุเขทิโต အဝဲကဲဝဲဒၣ်သီခါဖးဒိၣ်လၢဖၠါလၢအဂၤတဖျၢၣ်ကိးဝဲဒၣ် วัดหมูศรี အိၣ်ဝဲဒၣ်လၢပာ်ဆီၣ်အဟီၣ်ကဝီၤဖဲဖဲန့ၣ်န့ၣ်လီၤ. ဒီးသီခါတပၤအံၤန့ၣ် အဝဲမ့ၢ်စ့ၢ်ကီးဝဲဒၣ် ပှၤကဟုကယာ်ဆၣ်ဖိကီၢ်ဖိ အသးသမူလၢ เขาใหญ่ ဖဲန့ၣ် အပှၤပၢၤလီၢ်ဆ့ၣ်နီၤတဲဝဲဒၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပှၢ်တခီညါအံၤ ကဆီမံၤဟးဃုအီၣ်ဆၣ် လၢပှၤကျိာ်ပှၤသဝီန့ၣ် အါထီၣ်ရုရုလီၤ. အသုဝဲသ့ၣ်တဖၣ်န့ၣ် တဟးဃုအီၣ်က့ၤဆၣ်လၢပှၢ်ပူၤလၢၤဘၣ်တဲဝဲ, ဒီးတခီညါအံၤ တဲဝဲကဆီမံၤသ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီအိၣ်နၤ, အတပျံၤပှၤကညီဘၣ်, အတပျံၤမီၢ်တီတၢ်မီၢ်တကါစံၣ်ထီၣ်ဆံၣ်လီၤလၢၤဘၣ်တဲဝဲ. အဃိသတးဒီးန့ၣ်ဒီး မ့မ့ၢ်ကဆီမံၤလၢညါန့ၣ် မ့ၢ်ထံၣ်ပှၤကညီန့ၣ် ပျံၤမး စံၣ်အိၣ်ခိးသူၣ်တၢ်လၢပှၢ်ပူၤ, ကဆီမံၤတဒူၣ်တမ့ၢ်ကါတ့ၢ်လၢၤဘၣ် တဲဝဲဘူၣ်တၢ်ကၢ မီၢ်တကါဟဲဖဲလဲၣ်ဟဲဟဲ သုဝဲလဲၤတၢ်တၢ်လီၤ, ထံၣ်ပှၤကညီနာ်က့န့ၣ် တပျံၤပှၤကညီလၢၤဘၣ်. တပျၢ်ညါအံၤ ပှၤကညီဘၣ်ပျံၤကဒါက့ၤလၢကဆီမံၤတဲဝဲ, အဟးဃုအီၣ်ဆၣ်န့ၣ် တခီညါအံၤဟးယံၤမး, လၢပှၢ်ယီၤပူၤန့ၣ် ဟဲထီၣ်ဃုအီၣ်ဆၣ် 7 ကံလိ 8 ကံလိ တဲဝဲဟဲဝဲဒၣ်လၢအခီၣ်န့ၣ်, ဟးဝဲဒၣ်လၢကျဲမုၢ်တဘိအခိၣ်ကိးဝဲဒၣ် ถนนธนรัฐ တဲဝဲဒၣ် နကျဲတဘိန့ၣ် တၢ်ပှၤကတုၤပာ်ဆီၣ်ဂၤဝ့ၢ်ဃီအံၤတဲဝဲ, အဝဲဟဲဃုအီၣ်ဝဲဒၣ်အဆၣ်န့ၣ်, ဘၣ်တဘျီဘျီန့ၣ် တဲဝဲဒၣ် ပထံၣ်ဘၣ်လၢတဲဝဲကဆီမံၤသ့ၣ်တဖၣ်န့ၣ် လဲၤဃုအီၣ်တၢ်တုၤလၢ hotel အပူၤ, လၢ resort ပှၤလဲၤမံအိၣ်ဘှံးအိၣ်သါအလီၢ်, လၢပှၤဒူသဝီပူၤ တဲဝဲဒၣ်, ကိးမုၢ်နၤဃၣ်ဃၣ်လီၤ. စးထီၣ်လၢ အဝဲဒၣ် ပကတဲတ့ၢ်မးလၢအပူၤကွံာ်န့ၣ်, အဃိသတးဒီးန့ၣ်ဒီး တဲဝဲပှၤဒူဖိပှၤသဝီဖိသ့ၣ်တဖၣ် တၢ်သူၣ်တၢ်ဖျးလီၤ, မ့ၢ်ပှၤသူၣ်ဘုခ့ဧါ ပှၤသူၣ်ဘီးက့ၣ်ဧါသ့ၣ်တဖၣ်န့ၣ် နပျဲလဲၤအီၣ်ဘျ့တဲဝဲ, အဃိသတးဒီးန့ၣ်ဒီး ဖဲအပူၤကွံာ်န့ၣ်ဒီး ပနၢ်ဟူဘၣ်စ့ၢ်ကီး တၢ်ကစီၣ်တဲဝဲဒၣ်လၢ ကါဘျၢၣ်ဘၣ်ကဆီမံၤဘၣ်ဒိ, ဒီးပှၤမီၢ်တကါနာ်က့ အခိၣ်ညၢၣ်ကွံာ်ညၢၣ်ကွၢ်လၢကၠီ ကဲထီၣ်စ့ၢ်ကီးဝဲဒၣ်အသးန့ၣ်လီၤ. အဝဲန့ၣ်သီခါဖးဒိၣ် ကပနၣ် အဝဲပာ်ဖျါထီၣ်ဝဲဒၣ် ကကန့ၣ်န့ၣ်, အဃိသတးဒီးန့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤတခါန့ၣ်ဒီး အသုဝဲန့ၣ် ကဃဲၣ်လီၤဘှါစဲစၢၤဝဲဒၣ်, အဝဲဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး นครราชสีมา โคราช အကီၢ်ရ့ၣ်ခိၣ်အမံၤလၢ อนุพงศ์ สุขสมนิต န့ၣ်ဒီး အဝဲအိၣ်ဖှိၣ်ဝဲဒၣ်ဒီးဒူသဝီပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢကဟးဃုဝဲဒၣ်ကျဲ လၢကဘၣ်မၤဝဲဒၣ်ကလဲၣ် ဒ်သိးဒီးကဆီမံၤသ့ၣ်တဖၣ်န့ၣ်ဒီး သုတဟးထီၣ်လၢတၢ်ချၢယံၤတလၢကကအံၤတဂ့ၤ, အဃိသတးဒီးန့ၣ်ဒီး လၢအကတၢၢ်န့ၣ် တဲဝဲဒၣ်လၢ အသုဝဲသ့ၣ်တဖၣ်ကအိၣ်ဖှိၣ်တၢၣ်ပီၣ်ဝဲဒၣ်ဝံၤဘျီန့ၣ်ဒီး ကဘၣ်မၤက့ၤဝဲဒၣ် ဒုးကဲထီၣ်ဝဲဒၣ်အမိၢ်လံၤမိၢ်ပှၢ် တုၤလၢအန့ၢ်တစုန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်လၢၤဘၣ်တၢ်တခါအံၤဒီးတၢ် ယဆိကမိၣ်သးတၢ်လၢကဆီမံၤန့ၣ်တၢ် ပှၤကူဖိပှၤကညီဖိအနီၣ်ဂံၢ်အါထီၣ်နၤ, အဃိသတးဒီးန့ၣ်ဒီး ပှၢ်ဖးဒိၣ်ဖဲ เขาใหญ่ န့ၣ်ဒီး မ့ၢ်ပှၢ်ဖးလဲၢ်တဘ့ၣ်ညါက့ၤ, ဘၣ်ဆၣ်သနာ်က့ဒီး ယဆိကမိၣ်သးကဆီမံၤသ့ၣ်တဖၣ်အံၤန့ၣ် အဝဲ အဘၣ်ဟးဃုအီၣ်တၢ်ယံာ်ထီၣ်ယံာ်ထီၣ်န့ၣ် ယဆိကမိၣ်ကကအံၤခီ, လၢအသုဝဲအဂီၢ်န့ၣ်ညီနၤ ပတဲညီလိၤလိၤ, တၢ်သ့ၣ်ညါဝဲဒၣ်တၢ်သူၣ်တၢ်ဖျးအလီၢ်န့ၣ် အိၣ်ထဲတၢ်အီၣ်တၢ်အီလီၤ. အဃိသတးဒီးန့ၣ် ယဆိကမိၣ်သးလၢအသုဝဲဟးဃုအီၣ်တၢ်လၢပှၢ်ပူၤန့ၣ် ကိးဘၣ်အသုဝဲလံမး, ညီဘၣ်အီၤလၢပှၤသူၣ်ဃာ်ဝဲဒၣ်ကကန့ၣ်န့ၣ် ယဆိကမိၣ် အသုဝဲဟးထီၣ်ဃုအီၣ်ဝဲဒၣ်တၢ်လၢ ပှၤကျိာ်ပူၤလၢပှၤ သူၣ်ဃာ်တၢ်သူၣ်တၢ်ဖျးအလီၢ်သ့ၣ်တဖၣ်န့ၣ် ညီဘၣ်လၢအသုဝဲသ့ၣ်တဖၣ်အဂီၢ်, ယဆိကမိၣ်ကကန့ၣ်န့ၣ်, အဃိန့ၣ်ဒီး ယံာ်ဖဲလဲၣ်ယံာ် 7 ကံလိ 8 ကံလိ အသုဝဲဟးကျဲန့ၣ် တၢ်ကီတၢ်ခဲတအိၣ်ဘၣ် ဟးဝဲထုးထုးလီၤ. ဒီးသ့ၣ်ညါဝဲဒၣ်စ့ၢ်ကီးလၢဖဲန့ၣ်န့ၣ်တၢ် ပဒိၣ်တၢ်ကလုၢ်လီၤနၤဧၢ, မၤဒၢၣ်မၤလီၤမၤသံမၤဆါတဂ့ၤ, အဃိန့ၣ်ဒီး ဘၣ်ဒီးတၢ်ကဟုကယာ်အိၣ်လၢအသုဝဲသ့ၣ်တဖၣ်အဂီၢ်ကကန့ၣ်ဒီး ယဆိကမိၣ်သးလၢဘၣ်တဘၣ်ကသ့ၣ်ညါလီၤအသး, သ့ၣ်ညါလီၤအသးလၢတၢ်ကဟုကယာ်အိၣ်လၢအသုဝဲသ့ၣ်တဖၣ်အဂီၢ်အဃိန့ၣ် ဒုးဟးထီၣ်ဃုအီၣ်ဆၣ်ဘၢဘၢလီၤ. ဒီးဟးထီၣ်ဃုအီၣ်ဆၣ်လၢပှၤကျိာ်ပူၤန့ၣ် ပတတဲဘၣ်နၤ, အဝဲလဲၤဟးလၢသီခါဖၠၣ် လၢပှၤ ဟီတရါပှၤသံအခါဘျီတၢ်တခါန့ၣ် ဒုးတၢ်သီခါတၢၢ်တၢၢ် အဝဲတကးတၢၢ်တၢၢ်လီၤ. တၢ်တခါန့ၣ် တၢ်လီၤနံၤဒီးတမျိုးက့ၤ, မ့ၢ်ဘၣ်ကွၢ်လၢအလီၤပျံၤဒီးလီၤပျံၤက့ၤ အကဆီန့ၣ်ဒုးတၢ်အမိၢ်ပှၢ်ဒိၣ်ဝဲနၤ. အဃိသတးဒီးန့ၣ် ယဆိကမိၣ်သးနစံၣ်မ့ၢ်တချ့ဘၣ် တရီးဝ့တရီးနၤ ယီန့ၢ်နပျိနကီၢ်တကဲဘၣ် တၢ်အစုဒိၣ်ခီၣ်ဒိၣ်ပှၤဒူၣ်န့ၣ် ယီန့ၢ်နပျိနဂုာ်ဃံကါလၢာ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢကဲထီၣ်ဝဲဒၣ်အသးလၢ ช่องเจ็ดสี ကွဲးလီၤ ဒီးဒုးနၢ်ဟူပဝဲဒၣ်သ့ၣ်တဖၣ်န့ၣ်လီၤ. ဒီးကဲထီၣ်တၢ်ကစီၣ်လၢဒ်သိးဒီးယတဲန့ၣ် မ့ၢ်လီၤနံၤဒီးကလီၤနံၤယ့ၤ, လီၤပျံၤဒီးအလီၤပျံၤစ့ၢ်ကီးန့ၣ်လီၤ. ဒီးကိးညါလၢတၢ်ကစီၣ်တဲဝဲဒၣ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်မနုၤမတၤသ့ၣ်တဖၣ်တအိၣ်ဘၣ်, ကဆီန့ၣ်ဒီးဟးထီၣ်ကွံာ်ဝဲဒၣ်မုၢ်ကဆူန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.